ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါ ယဟဲပာ်ဖျါထီၣ်ပှၤလၢဆှၢဃီၤတၢ်မၤစၢၤသ့ၣ်တဖၣ်အမံၤနီၤ. ပှၤဆှၢဃီၤတၢ်မၤစၢၤန့ၣ် အိၣ်ဒၣ်ခံဂၤလီၤနီၤ. လဲၤဆိလၢပှၤတိခိၣ်တဂၤ, တၢ်တဂၤအံၤ အဝဲဒၣ်ဆှၢဃီၤဝဲစ့ 36,854 ဘးဒီး 72 စတၢၣ်နီၤ. တၢ်တခါဆှၢဝဲဒၣ်လၢယမံၤ 72 စတၢၣ်န့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 36,854 ဘးနီၤ. ယမံၤန့ၣ် ထုးထီၣ်စ့န့ၢ်ဒၣ်တၢ်ထဲ အဝဲနီၣ်ဂံၢ် 11 ဖျၢၣ်တခါက့ၤလီၤ. မ့ၢ်လၢနီၣ်ဂံၢ်ဃိးဖျၢၣ် နီၣ်ဂံၢ်အဖျၢၣ် 10 န့ၣ် သုထုးထီၣ်တန့ၢ်လၢၤဘၣ်နီၤ. ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢမုၢ်ဂၤတဲာ်တဲာ်, မုၢ်ဂၤတဲာ်တဲာ်န့ၣ် အဝဲအိၣ်လၢဝ့ၢ်န့ၣ် လၢ Windsor လၢကီၢ် Canada နီၤ. ဒီးအစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤ, တဲဝဲဒၣ်လၢ မၤစၢၤဝဲဒၣ်သုးခိၣ်အဲၣ်ခွံနီၤ ဒီးအပှၤသ့ၣ်တဖၣ်တၢ်လိၣ်တခါခါ, တၢ်လိၣ်တခါခါန့ၣ်ဒီး အခီပညီ လၢတၢ်အီၣ်တၢ်အီတသ့နီၤ, လၢတၢ်ချံတၢ်သၣ်တသ့နီၤ, ကွၢ်လၢသုးခိၣ် အဝဲဒၣ်အဲၣ်ခွံကကွၢ်သူက့ၤဝဲဒၣ်နီၤ. ခဲလၢာ်န့ၣ် မၤစၢၤဝဲဒၣ်သုးခိၣ်အဲၣ်ခွံန့ၣ် 36,854 ဘး, 36,854 ဘး. မ့ၢ်ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 30,000 န့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ဂၤတဲာ်တဲာ်နီၤ အိၣ်ဝဲဒၣ်လၢဝ့ၢ် Windsor ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. လဲၤဆူအကတၢၢ်တဂၤ, တၢ်တဂၤအံၤ အဝဲဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် ဃုပီၢ်နီၤ, ဃုပီၢ် အကဲဝဲဒၣ် ပှၤမၤတၢ်နီၤ, ပှၤကူဖိကညီဖိနီၤ, ဖံးတၢ်မၤတၢ်လၢကီၢ်ကၠီၣ်တဲၣ်နီၤ, အဝဲဆှၢဃီၤဝဲဒၣ်စ့ဃုပီၢ်န့ၣ်နီၤ, ပှၤမၤစၢၤတၢ်အမံၤခီန့ၣ်ဒီး အဝဲအမံၤလၢ ခင်သန်းမြင့် နီၤ, ခင်သန်းမြင့် ဒီးအသကိးခံဂၤနီၤ, အသကိးခံဂၤန့ၣ် အဝဲတပာ်ဖျါထီၣ်အမံၤဘၣ်နီၤ, ဒ်သိးယတဲမုၢ်ကီၢ်န့ၣ်လီၤ, အဝဲမၤတၢ်လၢယိၤကီၢ်နီၤ, ဒီးစ့ဃုပီၢ်အံၤန့ၣ် အဝဲမၢလီၤဃာ်ယၤ တဲဝဲမၤစၢၤဝဲဒၣ်သုးခိၣ်ကၠီၤသဲးအဟုသးပှ့ၤခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် ခင်သန်းမြင့် ဒီးအသကိးမုၣ်ခံဂၤ မၤတၢ်လၢယိၤကီၢ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါလၢမုၢ်တဂီၤညါအံၤနီၤ, မ့မ့ၢ်လၢသုးခိၣ်ကၠီၤသဲး အဟုသးပှ့ၤန့ၣ်ဒုး တနံၤညါအါထီၣ်ဝဲဒၣ်ဃုပီၢ်လီၤ. အဃိသတးဒီးန့ၣ်ဒီး လိၣ်ဒံးဝဲဒၣ် 634,000 ပီၢ်ဒံးနီၤ, ဒီးအတၢ်န့ၣ်ကထီၣ်ဘးဝဲဒၣ် 1,500,000 အဃိသတးဒီးန့ၣ်ဒီး ပှၤလၢ နီၢ်ကီၢ်ပှၤဃ့ယၤ bank account ပှၤဃ့ယၤ first န့ၣ် last န့ၣ်န့ၣ် အိၣ်တဂၤခံဂၤနီၤ, လၢကဆှၢဃီၤမၤစၢၤဝဲဒၣ် သုးခိၣ်ကၠီၤသဲးအဟုသးပှ့ၤ ဘၣ်ဆၣ်နာ်က့ဒီး လီၤမၢ်သဒၣ်ယၤနီၤ, လီၤမၢ်သဒၣ်ယၤ ဘၣ်ဆၣ်နာ်က့ဒီး ပပာ်ဒ့ၣ်ပာ်ကမၣ်လိာ်သးတသ့ဘၣ်နီၤ, အပူၤကွံာ်ဒီး တၢ်ဒ်အံၤကဲထီၣ်သးအိၣ်ထီဘိထီယုၢ်လီၤနီၤ, ဃ့ဝဲဒၣ်ဝံၤဘျီဒီးလီၤမၢ်, ဃ့ဝဲဒၣ်ဝံၤဘျီဒီးလီၤမၢ်, ဒီးပမၤတဘၣ်ဘၣ်နီၤ, ယဆိကမိၣ်သးကမ့ၢ်လၢတချုးဘၣ်ခီနီၤ, မ့တမ့ၢ်ဘၣ်ခီ အတၢ်စ့ၢ်ကပံာ်ဘၣ်ခီတခါခါနီၤ. အဝဲဒီးမ့ၢ်ဝဲဒၣ်တဂီၤညါအံၤနီၤ, ကျိၣ်စ့အတၢ်ပာ်ဖျါန့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.